ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ သုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါနၤဒုၣ်နၤဒါ ကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢယကတဲအီၤတနံၤညါအံၤန့ၣ် ခိၣ်တီမ့ၢ်ဝဲဒၣ် သရၣ်လၢအဘုၣ်တၢ်မုၢ်ဃၢ်. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. တၢ်တဲဝဲဒၣ်တဘျီ, သဝီဆါကၠံတဖျၢၣ်, သဝီဆါကၠံတဖျၢၣ်အံၤန့ၣ် အိၣ်ဝဲဒၣ်လၢ ပကိအဟီၣ်ကဝီၤဒီး မ့ၢ်ဝဲဒၣ်သဝီဖိတဖျၢၣ်န့ၣ်လီၤ. သဝီဖိတဖျၢၣ်အံၤန့ၣ် အိၣ်ယံၤဝဲဒၣ်ဒီးဝ့ၢ်ဘျီဒုဒီး မ့ၢ်ဝဲဒၣ်သဝီဆံးခီဖိတဖျၢၣ်ဒီး ဟံၣ်ခိၣ်ဟီဒုန့ၣ် အိၣ်ဝဲဒၣ်အဖျၢၣ် 50 န့ၣ်လီၤ. ပှၤသဝီဖိလၢဆါကၠံသဝီပူၤသ့ၣ်တဖၣ်အံၤန့ၣ် အတၢ်ဖံးအီၣ်မၤအီၣ်အခိၣ်သ့ၣ်န့ၣ် မ့ၢ်ဝဲဒၣ် တၢ်သူၣ်အီၣ်ဖျးအီၣ်န့ၣ်လီၤ. မ့မ့ၢ်မုၢ်ဆါခီဆၢကတီၢ်ဒုန့ၣ် ပှၤလဲၤဖံးလဲၤမၤ ပှၤလဲၤလၢစ့လၢဃုာ်ပူၤလီၤဒု လၢသဝီပူၤန့ၣ် အိၣ်တီၢ်အံၤတဲ ပှၤသူၣ်က့သးပှၢ်ဒီး ဖိဒံဖိသၣ်သ့ၣ်လီၤယၤဒီးနီၤ. ဒီးပှၤသဝီဖိသ့ၣ်န့ၣ် တအိၣ်အါယ့ၢ်ဘၣ်တၢ်ဟံၣ်ခိၣ်အိၣ်ဖျၢၣ် 50 လီၤဘျီဒုန့ၣ်မးနီၤ. တမ့ၢ်လၢပှၤအိၣ်အါထဲန့ၣ်ယ့ၢ်ဘၣ်. သနာ်က့သ့ၣ်န့ၣ် လၢဆါကၠံအသဝီတဖျၢၣ်အပူၤအံၤန့ၣ် ပှၤမံၤလၢကၠီလၣ်မၤအိၣ်တဂၤ. ကၠီလၣ်မၤန့ၣ် မ့ၢ်ဝဲဒၣ်သဝီအမဲာ်သၣ်လီၤမးနီၤ. ဆါကၠံသဝီအမဲာ်သၣ်လီၤယၤဒီး ဘၣ်မနုၤဃိလဲၣ်န့ၣ် ပှၤမံၤလၢကၠီလၣ်မၤတဂၤအံၤ မ့ၢ်ဘၣ်ဆၢထီၣ်ဒီး ဒူသဝီအဂီၢ်, မ့ၢ်ဘၣ်ဆၢထီၣ်ဒီးတၢ်ဘူၣ်တၢ်ရဲၣ်တၢ်ကျဲၤ တၢ်လဲၤတၢ်က့ၤ ဘၣ်ဃးထီၣ်ဒီး လၢသဝီအဂီၢ်န့ၣ်န့ၣ် အဝဲ ဂဲၤဆၢထၢၣ်မၤသကိးတၢ်လၢတၢ်မဲာ်ညါလီၤမးနီၤ လၢအဆိကတၢၢ်လီၤယၤဒီး ဘျီဒုန့ၣ် ကၠီလၣ်မၤန့ၣ် အမ့ၢ်ပှၤတဂၤလၢ သဝီသးပှၢ် ပာ်ဂံၢ်ပာ်ဘါဘၣ်အီၤတပှၢ်လီၤ. ကၠီလၣ်မၤန့ၣ် ကဲဝဲဒၣ်ဖိသၣ်ခွါပှၢ်ဒီး အသးနံၣ်န့ၣ်အိၣ်ဝဲဒၣ်လၢ 40 လံ. 40 သနာ်က့သ့ၣ်န့ၣ် ကၠီလၣ်မၤန့ၣ် မ့ၢ်ပှၤတဂၤလၢတၢ်အိၣ်ဆူၣ်အိၣ်ချ့ဖးဂ့ၤညါ လဲၤက့ၤဖံးမၤဟူးထီၣ်ဟူးလီၤသ့ၣ်န့ၣ် ကၢ်သိးဒီးပှၤဒိၣ်ထီၣ်သီ လီၤဂာ်ကၢ်သိးဒီးပှၤသးနံၣ်အိၣ်နံၣ် 20 10 ဘျဲၣ်သ့ၣ်တဖၣ်ပၣ်န့ၣ်လီၤနီၤ. လၢသဝီပူၤန့ၣ် ကဲ ပှၤလိၣ်ဘၣ်တၢ်မၤစၢၤမနုၤဒ်လဲၣ်န့ၣ် ကၠီလၣ်မၤလဲၤတုၤလံ. မ့ၢ်ပှၤကဖျီသးအဟံၣ်ဧါ, မ့ၢ်ပှၤကမၤဘူၣ်မၤဘါအဟံၣ်ဧါ, မ့ၢ်ပှၤသံအဟံၣ်ဧါ, ကၠီလၣ်မၤန့ၣ် လဲၤတုၤကိးထံၣ်ဒဲးလီၤနီၤ, လဲၤတုၤကိးကၠိၣ်ဒဲးလီၤနီၤ. တကးဒံးဘၣ်န့ၣ် ကၠီလၣ်မၤန့ၣ် ပှၤပာ်ပနီၣ်ဃာ် ပှၤမုၢ်လၢ်ဃာ်ပှၤတိာ်ပာ်အပတီၢ်တုၤလၢ မုၢ်ကအိၣ်ဝဲတနံၤန့ၣ်နီၤ ကၠီလၣ်မၤန့ၣ် ကဘၣ်ကဲထီၣ်က့ၤဝဲဒၣ် ဆါကၠံသဝီသးပှၢ်လီၤ. ကၠီလၣ်မၤဟီဒုန့ၣ် အဝဲမၤအီၣ်တၢ် ဖံးအီၣ်မၤအီၣ်တၢ်ဘၣ်ဃးဒီး အဝဲ ကိးကူဒၣ်ယၤဒီးနီၤ ကိးကူဝဲဒၣ် တၢ်သူးတၢ်သၣ်တၢ်ဒိးတၢ်လၣ်လၢဟးထီၣ်လၢအသဝီပူၤသ့ၣ်တဖၣ်အံၤ ဘျီဒုန့ၣ် အဝဲလဲၤဆါဂ့ၤဝဲဒၣ်လၢဝ့ၢ်ပူၤမးနီၤ. ကယဲၢ်မ့ၢ်တၢ်သူးတၢ်သၣ်တၢ်ဒိးတၢ်လၣ်လၢဟးထီၣ်လၢသဝီပူၤသ့ၣ်တဖၣ်အံၤ အဝဲပှ့ၤလိဂ့ၤဝဲဒၣ်ခဲလၢာ်ဘျီဒုန့ၣ် အဝဲလဲၤဆါဂ့ၤဝဲဒၣ်လၢ ဝ့ၢ်ပူၤတဆီယၤဒီးနီၤ. အဃိသတးန့ၣ် ပှၤကိးလၢ ကၠီလၣ်မၤန့ၣ် ကဲဝဲဒၣ် တၢ်ဒိးတၢ်လၣ်တၢ်သူးတၢ်သၣ်ဘၣ်ဃးလၢ ပွဲစား ဘၣ်ဃးလၢ ကုန်သည် ယၤဒီးနီၤ. ပှၤဆါတၢ်လဲၢ်လံၤလၢခူပူၤဝ့ၢ်ပူၤသ့ၣ်တဖၣ်န့ၣ်န့ၣ် အဝဲသ့ၣ် မ့ၢ်ပှ့ၤဝဲဒၣ်တၢ်ဒိးတၢ်လၣ်ဒ်သိးဒီး ခီၣ်ဖံးထိၣ်ပဲဒံမးနီၤ, ဘုခ့သ့ၣ်မနုၤသ့ၣ်တၢ်ဒိးတၢ်လၣ် မ့ၢ်ပှ့ၤဝဲဒၣ်လၢ ကၠီလၣ်မၤအိၣ်ဟီဒုန့ၣ် အပှ့ၤဘၣ်ယၤဒီး အဃိသတးန့ၣ်န့ၣ် ပှၤဆါအီၣ်တၢ်ဒိးတၢ်လၣ် ဘၣ်ဃးဒီးတၢ်သူးတၢ်သၣ်သ့ၣ်တဖၣ်လၢခူပူၤဝ့ၢ်ပူၤသ့ၣ်တဖၣ်န့ၣ်ဟီဒုန့ၣ် အဝဲသ့ၣ် ကဲဝဲဒၣ်ကၠီလၣ်မၤအ ဖောက်သည် ယၤဒီးနီၤ, အဝဲသ့ၣ်လိၣ်ခၣ်ယၤဒီး ကၠီလၣ်မၤန့ၣ် အဝဲဒ်အမ့ၢ်ဖိသၣ်ခွါတဂၤအသိးန့ၣ်နီၤ, အဝဲမ့ၢ်ဝဲဒၣ်ဖိၣ်ဃဲတဂၤစ့ၢ်ကီးန့ၣ်လီၤ. ဘၣ်မနုၤဃိလဲၣ် ဘၣ်တဲလၢဖိၣ်ဃဲလီၤယၤဒီးနီၤ, အမိၢ်ပၢ်သံသဒၣ်ကွံာ်အီၤလၢာ်လံ, ဒီးဘူးတံၢ်ဆွေမျိုးအီၤဒီးတအိၣ်ဘၣ်. အဝဲကဘၣ်လုၢ်ဒုးအီၣ်မၤစၢၤဟ့ၣ်ဒုးအီၣ်ဒုးအီပှၤန့ၣ် တအိၣ်နီတဂၤဘၣ်အဃိသတးဒီး ကယဲၢ်မ့ၢ်ကျိၣ်ဖိစ့ဖိလၢ အဃုပာ်ဝဲဒၣ်သ့ၣ်တဖၣ်အံၤန့ၣ် အကစၢ်ဆ့ၣ်နီၤအီၣ်နၤအံၤသ့ၣ်န့ၣ် အီၣ်တလၢာ်ဘၣ်. မ့ၢ်ဘၣ်တဲန့ၣ် ကၠီလါမီၣ်န့ၣ် အစံကၢအိၣ်က့ၤမးနီၤ, တဟးသူကျီကျိၣ်သူကျီစ့လၢ တၢ်အဘျုးအဖှိၣ်တအိၣ်ဘၣ်သ့ၣ်တဖၣ်အကျါဘၣ်. ကၠီလါမီၣ်န့ၣ် ညီနုၢ်အဝဲလဲၤထီၣ်လၢဝ့ၢ်ပူၤ တလါသၢဘျီ, လဲၤထီၣ်ကၠီၤဆါဝဲဒၣ် တၢ်ဒိးတၢ်လၣ်တၢ်သူတၢ်သၣ်လၢဟးထီၣ်လၢသဝီပူၤသ့ၣ်တဖၣ်အံၤန့ၣ်မးနီၤ, လဲၤဝဲဒၣ်တလါသၢဘျီ အလဲၤထီၣ်ဆါတၢ်သူတၢ်သၣ်တၢ်ဒိးတၢ်လၣ်လၢဝ့ၢ်ပူၤဘျီဒုန့ၣ်, အဆါတၢ်မ့ၢ်ဝံၤလီၤဒုန့ၣ်နီၤ အဝဲပှ့ၤက့ၤဝဲဒၣ် တၢ်ကူတၢ်သိး မ့ၢ်သနၢ်ခူသနၢ်ခါ တၢ်လိာ်ကွဲဖိဒံဖိသၣ် ပစ္စည်းပစ္စဖီသ့ၣ်တဖၣ်န့ၣ်ဘျီဒုန့ၣ်, အဝဲဟးက့ၤကၠီၤဆါကဒါအံၤလၢ အကစၢ်သဝီပူၤတထံၣ်ဒီးမးနီၤ. ဖဲန့ၣ် အဝဲအီၣ်ဘၣ်ဒီးအမျးတဂီၢ်ဒီးယၤဒီး လဲၤထီၣ်ကၠီၤဆါတၢ်ဒိးတၢ်လၣ်အီၤဒီးအီၣ်ဘၣ်အမျးလံ. ပှ့ၤက့ၤတၢ်ဖိတၢ်လံၤလၢဝ့ၢ်ပူၤလီၤဒုန့ၣ် ဟးက့ၤဆါက့ၤလၢသဝီပူၤအီၤဒီး အဝဲအီၣ်ဘၣ်ဒီးအမျးတဂီၢ်ဒီးယၤဒီးနီၤ. အဃိသတးဒီး ကၠီလါမီၣ်ဖိသၣ်ခွါကွၢ်တဂၤအံၤ အကျိၣ်စ့သ့ၣ်တဖၣ်ဒ်အံၤဒီး ဒ်အါထီၣ်လီၤယၤဒီးနီၤ. တၢ်ဆၢကတီၢ်လၢအဂီၢ်မ့ၢ်လီၤဖျဲၣ်လီၤဟိ ဝဲမ့ၢ်ချုးဟီဒုန့ၣ်နီၤ, အဝဲ ဂုာ်ကျဲးစၢးဟ့ၣ်လီၤအသးလၢ ဒူသဝီဂီၢ်တကပၤ, မ့ၢ်ဘၣ်ဘှီထီၣ်တိၤဧါ, ဘၣ်ဘှီထီၣ်ကျဲဧါ, မ့ၢ်ပှၤလိၣ်ဘၣ်တၢ်မၤစၢၤဖဲလဲၣ်ဖဲလဲၣ်န့ၣ် ကၠီလါမီၣ်န့ၣ် ဂုာ်ကျဲးစၢးလူၤမၤစၢၤပှၤခဲလၢာ်လီၤယၤဒီးနီၤ. အဝဲတကအုကစွါဘၣ်. တဂၤဂ့ၤတဂၤဂ့ၤန့ၣ် အဝဲတကွၢ်မဲာ်ကွၢ်နါဝဲဒၣ်က့ဘၣ်. လၢမုၢ်နၤတၢ်ခံး ပှၤဒံၣ်ပှၤဖိကအိၣ်ဖျဲၣ်ထီၣ်ကဘၣ်လဲၤတၢ်ဆါဟံၣ်နၤအံၤသ့ၣ်န့ၣ် ကၠီလါမီၣ်လီၤ. တမံၤတမံၤဂ့ၤ ဂုၢ်အ့ၣ်ဂုၢ်ဖျါဒီးလံဧါ, ကၠီလါမီၣ်လီၤယၤဒီးနီၤ. ကၠီလါမီၣ်မး ကၠီလါမီၣ်လီၤ လၢသဝီတဖျၢၣ်အံၤပူၤအံၤန့ၣ် ဘၣ်တနံၤန့ၣ် လီၤလီၤဆီဆီနၤ, ကၠီလါမီၣ်န့ၣ် ထံၣ်ဝဲဒၣ်ပှၤတမှံၤတဒူၣ်, ပှၤတမှံၤတဒူၣ်အံၤန့ၣ် ဟဲဝဲဒၣ်လၢ သဝီသးပှၢ်အဟံၣ်. ဖဲန့ၣ် ကၠီလါမီၣ်န့ၣ် ဆိကမိၣ်ဝဲဒၣ်လၢ အီ ပှၤတမှံၤတဒူၣ်အံၤဒုး ကဘၣ်မ့ၢ် သဝီသးပှၢ်အဘူးတံၢ်ဆွေမျိုးလီၤ. ဘၣ်ဒီး သဝီသးပှၢ်အဘူးတံၢ်ဆွေမျိုးသ့ၣ်တဖၣ်အံၤ အိၣ်လၢဝ့ၢ်ပူၤလီၤဧါသၢနီၤ, ကူတၢ်သိးတၢ်ကဆှဲကဆှီ, ဟဲဟးလၢသဝီသးပှၢ်အိၣ်ဒုး ကဘၣ်မ့ၢ် သဝီသးပှၢ်ဘူးတံၢ်ဆွေမျိုးလီၤ. ကၠီလါမီၣ်တဂၤ အဝဲလဲၤဃီၤလၢသးပှၢ်အိၣ်ယၤဒီးနီၤ. ဖဲန့ၣ်သးပှၢ်ထံၣ်အီၤဘျီ လါမီၣ်ဧၢ, ဘၣ်မဲာ်လီၤယၤဒီးနီၤ, ယကမ့ၢ်စဲးန့ၢ်နၤဒီးပှၤတမှံၤတဒူၣ်ယၤဒီး, တုၤလၢသဝီသးပှၢ်ဒုးသ့ၣ်ညါအီၤ, မ့ၢ်စဲးန့ၢ်အီၤဒီးပှၤတမှံၤသ့ၣ်တဖၣ်အံၤမးဒီး ကၠီလါမီၣ်န့ၣ် သ့ၣ်ညါဘၣ်က့ၤဝဲဒၣ်လၢ အီ တၢ်လီၢ်ဃၢၤ အကဲဝဲဒၣ်ပှၤတမှံၤတဒူၣ်လၢ အကဟဲပျီအိၣ်ဖဲသဝီတဖျၢၣ်အံၤပူၤမ့ၢ်နီၤ. ခီပညီန့ၣ် ပှၤဟံၣ်ဖိဃီဖိအသီတဒူၣ် ကဟဲပျီအိၣ်လၢအဝဲသ့ၣ်သဝီပူၤယၤဒီး သဝီသးပှၢ်မ့ၢ်စဲးန့ၢ်အီၤလၢ မ့မ့ၢ်လၢအပၢ်ဟီဒုန့ၣ် အမံၤလၢတံခၣ်, မ့မ့ၢ်လၢအမိၢ်ဟီဒုန့ၣ် မုၢ်ဂၤတ့ၢ်တ့ၢ်, မ့မ့ၢ်လၢအဖိမုၣ်အမံၤဟီဒုန့ၣ် မၢ်မၠၣ်ခ့ၣ်. တုၤလၢသဝီသးပှၢ်မ့ၢ်စဲးန့ၢ်အီၤ ဒုးသ့ၣ်ညါအီၤဒီးပှၤတမှံၤတဒူၣ်အံၤဘျီဒုန့ၣ် ကၠီလါမီၣ်နၤအံၤသ့ၣ်န့ၣ် နုာ်လီၤမ့ၢ်စဲးလီၤအသးယဲၢ်ဒီးနီၤ, နုာ်လီၤ introduce လီၤအသးယဲၢ်ဒီး ယမံၤလၢကၠီလါမီၣ်လီၤ. လၢသဝီတဖျၢၣ်အံၤပူၤ သုမ့ၢ်လိၣ်ဘၣ်တၢ်မၤစၢၤမ့ၢ်အိၣ်န့ၣ် တဲကျၢၤယၤသ့လီၤ. မ့ၢ်လိၣ်ဘၣ်တၢ်တမံၤမံၤန့ၣ် တဲယၤသ့လီၤမးနီၤ. မ့ၢ်အဲၣ်ဒိးမၢတၢ်တမံၤမံၤနၤအံၤသ့ၣ်န့ၣ် မၢယၤသ့လီၤ. လၢသဝီတဖျၢၣ်အံၤပူၤအံၤန့ၣ် ပှၤသ့ၣ်ညါယၤခဲလၢာ်လီၤယၤဒီးနီၤ. မ့ၢ်ကိးလၢကၠီလါမီၣ်န့ၣ် ပှၤတသ့ၣ်ညါပှၤတအိၣ်ဘၣ်. မ့ၢ်တဲလၢတၢ်ကတိၤအပိာ်မုၣ်ဟီဒုန့ၣ် ပှၤသ့ၣ်ညါယၤလၢာ်ဃုာ်ဒီးထွံၣ်ဒံးယၤဒီးနီၤ. ဖဲန့ၣ် မ့မ့ၢ်လၢ ပှၤတမှံၤပှၤအသီတဒူၣ်အံၤဟီဒုန့ၣ် ယၤဒီးနီၤ ဖိဒိၣ်ခွါ, တၢ်ဘျုးဖးဒိၣ်လီၤယၤဒီး အီ မ့ၢ်ကၢ်န့ၣ် ဖိဒိၣ်ခွါ, အခါအံၤန့ၣ် မုၢ်ဂၤသ့ၣ် ပှ့ၤပာ်တၢ်လီၢ်လၢသဝီကလံၤထံး တၢ်လီၢ်တကွဲးမးနီၤ. ဖဲန့ၣ် ဘၣ်ဖဲမုၢ်ဂၤသ့ၣ် စးထီၣ်သူၣ်ထီၣ်ဟံၣ်သီသီလီၤယၤဒီး ပမ့ၢ်လိၣ်ဘၣ် ထးဖိမနုၤဖိ ပမ့ၢ်လိၣ်ဘၣ် တၢ်ပီးတၢ်လီလၢဟံၣ်ဃီဂီၢ်ဒီး နမၤစၢၤဘၣ် ကသ့က့ၤဧါယၤဒီးနီၤ. ဖဲန့ၣ် ကၠီလါမီၣ်န့ၣ်နုာ်လီၤ တဲဝဲဒၣ်လၢ မ့ၢ်ဘၣ်ဃးဒီးတၢ်သ့ၣ်တဖၣ်န့ၣ်ဒုး တၢ်ကီတၢ်ခဲကအိၣ်နီတမံၤဝဲလဲၣ်, လိၣ်ဘၣ်မီၤလံယၤထး လိၣ်ဘၣ်မနုၤဒုနၤဒုလဲၣ်, ဟံၣ်ခိၣ်ဒိးဧါ မ့ၢ်မနုၤလဲၣ်မးနီၤ. ကယဲၢ်မ့ၢ်လိၣ်ဘၣ်န့ၣ် ယမၤစၢၤသ့လီၤ. ပငါန့ၢ်ပှၤ လိၣ်ထဲးသ့ၣ်မနုၤသ့ၣ်လီၤဒုန့ၣ် ထီလါကံယၤဒီးနီၤ, ကါလၢပှၤနိထီၣ် ထုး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 ယၤဒီးနီၤ. ခီပညီန့ၣ် အပတီၢ်ထီထီၣ်လံက့မးနီၤ. ကၠိဆၢကတီၢ်ဖဲန့ၣ်ခါ ပှၤတသူအီၤလၢလ့ၣ်အါလၢၤဘၣ်, လ့ၣ်နၤအံၤသ့ၣ်န့ၣ် ပှၤသူအီၤ ပှၤထဲဒၣ်ဒံး, တၢ်သး ပှၤသူလ့ၣ်က့ ပှၤသူ ကါသီၣ်ထုးထုးထုး လိၣ်ထဲးလိၣ်ကထဲးသ့ၣ်က့ၤမးနီၤ. ပငါတၢ်သ့ၣ်တဖၣ်န့ၣ်ဘျီဒုန့ၣ် ပလဲၤထီၣ်ပှ့ၤန့ၣ်လီၤယၤဒီးနီၤ, ဘၣ်ဃးလၢတၢ်သ့ၣ်တဖၣ်န့ၣ် ပှၤကၠီလါမီၤဒု ထံၣ်ထီၣ်ဝဲဒၣ်ဒီးပှၤဖိမုၣ်မဲာ်ဘျီဒုန့ၣ် အဝဲလဲၤအိၣ်ဃံလီၤသး, ပှၤဘၣ်သးမၤစၢၤဒၣ်လဲာ်လိၤလီၤယၤဒီးနီၤ. မ့ၢ်ဘၣ်တဲန့ၣ် ကၠီလါမီၤတဂၤ အကွၢ်က့ၤခူသူၣ်ဝဲဒၣ်မါမြၢ်လံနီၤ. ဘၣ်မနုၤဃိလဲၣ်, ပိာ်မုၣ်ဖိအမံၤလၢမါမြၢ်တဂၤအံၤ အဒိၣ်တၢ်ညၣ်ဝါဝါဖိဒီး ဒိၣ်တၢ်လီၤအဲၣ်ဒီးဒိၣ်တၢ်ဃံလၤဒိၣ်မး. အဃိသတးဒီး ဖိသၣ်ခွါပှၢ်ကၠီလါမီၤတဂၤအံၤ ဖဲလၢအဝဲစးထီၣ်ထံၣ်ဘၣ်ဝဲဒၣ် မါမြၢ်တထံၣ်ဃီန့ၣ် အဝဲစံးဝဲဒၣ်ဒီးသးအိၣ်ခူသူၣ်ဘၣ်ဝဲဒၣ်ဒီး အဲၣ်ခူသူၣ်ဘၣ်ဝဲဒၣ်တထံၣ်ဃီလီၤယၤဒီး မါမြၢ်ခဲန့ၣ် အသးနံၣ် အိၣ်ဝဲဒၣ်ဖဲ 30 တပဲပၢ်န့ၣ်ယၤဒီးနီၤ. ခီပညီန့ၣ် မ့ၢ်ဘၣ်တဲလၢမုၣ်ကနီၤပှၢ်ဒီး မုၣ်ကနီၤပှၢ်သ့ဒံးယၤဒီးနီၤ. တၢ်မ့ၢ်သးမါမြၢ်ခဲန့ၣ် အသးနံၣ်ဘီၣ်မ့ၢ်ဒံး ကၠီလါမီၤအနံၣ် 10 ဒံးယၤဒီး စးထီၣ်လၢအဝဲသ့ၣ်ညါလီၤသးဒီးမါမြၢ်ခဲအမိၢ်ပၢ်ဒီးမါမြၢ်ခဲသ့ၣ်ဝံၤဘျီဒုန့ၣ် ဖဲန့ၣ် ကၠီလါမီၤန့ၣ် လဲၤတရံး မါမြၢ်ခဲမးမးလီၤမးနီၤ. မ့ၢ်လိၣ်ဘၣ်မနုၤဒုလဲၣ် ပှၤတ့ထီၣ်ဟံၣ်တ့ထီၣ်ဃီန့ၣ် လဲၤဖီၣ်စၢၤ လဲၤဖီၣ်ထီၣ်တူာ်ဘျီဒုန့ၣ် တီၢ်စၢၤထးကဒံကဒါဟီဧါ မ့ၢ်ထိးသ့ၣ်ဘၣ်ယံၤဘီဖိတထံၣ်ခံထံၣ်ဟီဧါ မ့ၢ်ဖၠးတဲာ်သ့ၣ်ဖိလၢအံၤတကုာ်လၢန့ၣ်တကုာ်ဟီဧါမးနီၤ. အဝဲမၤစၢၤဒု မၤစၢၤတပှၢ်က့ၤနၤ. တၢ်မ့ၢ်သးမ့မ့ၢ်အမဲာ်ချံတၢ်ကွၢ်ဟီဒုန့ၣ် လိၤဃီၤဝဲဒၣ်လၢပှၤဖိမုၣ်အိၣ်တလီၢ်လီၢ်လီၤ. စးထီၣ်ဖဲန့ၣ် ကၠီလါမီၤတဂၤ အလဲၤဆါတၢ်လၢဝ့ၢ်ပူၤမ့ၢ်ဝံၤ အဝဲဟးက့ၤပှ့ၤဝဲဒၣ် တၢ်ဖိတၢ်လံၤပၠံၤစံပၠံၤဖီလၢဝ့ၢ်ပူၤမးနီၤ, ဒ်သိးညၣ်ဃ့အသိအအံသၣ်ဆိမိၣ် ဟးက့ၤပှ့ၤဝဲဒၣ်လၢခူပူၤဝ့ၢ်ပူၤဝံၤဘျီဒုန့ၣ် ဟးက့ၤကၠီၤဆါက့ၤဝဲဒၣ်လၢသဝီပူၤတမ့ၢ်ဧါ. လၢအကျါန့ၣ် ဟးက့ၤဟ့ၣ်လီၤမၤစၢၤဝဲဒၣ် မါမြၢ်ခဲအမိၢ်ပၢ်သ့ၣ်ကအီၣ်ဂီၢ်မးနီၤ, မ့ၢ်ဃုသးကပၢၤဟီဧါ ဘုကပၢၤဟီဧါယၤဒီး တုၤလၢအဝဲသ့ၣ်တ့ထီၣ်ဟံၣ်ဝံၤ သူၣ်ထီၣ်ဟံၣ်ဝံၤဘျီဒုန့ၣ် မါမြၢ်ခဲဒီးအမိၢ်ပၢ် အဝဲသ့ၣ်ကိးဘါတၢ်လၢဟံၣ်ယၤဒီးနီၤ, ပ့ၤသီခါဘျီဒုန့ၣ် မၤဘူၣ်မၤဘါထီၣ်ဟံၣ်သီတယါနၤယၤဒီး ပှၤ ဖဲန့ၣ် မ့မ့ၢ်ကၠီလါမီၤတဂၤဒု ဖျ့ဖျိတပှၢ်လီၤနီၤ, လၢအိၣ်တကံဝၤဖီတ့အီၣ်တၢ်တပၤဒီး ပှၤ အဝဲပၢ်က့ၤနီၤ, မ့ၢ်ဘၣ်ပှ့ၤန့ၢ်အိၣ်တကံအမိၢ်ထူဧါ, မ့ၢ်ဘၣ်လဲၤပှ့ၤန့ၢ်အိၣ်တကံအသံးဟီဧါ, လၢဟံၣ်မဲာ်ညါ လၢတၢ်မဲာ်ညါတကပၤနၤအံၤသ့ၣ်န့ၣ် မ့ၢ်ဘၣ်ပျ့ၢ်လီၤတၢ်ကကါလဲၣ်မးနီၤ, ဘၣ်ထိထီၣ်ဒီးမၤတၢ်ဖိမနုၤဖိ ဒ်သိးဒီးပှၤတမှံၤသ့ၣ်ကဟဲန့ၣ် ပှၤ ဖိသၣ်ခွါပှၢ်ကၠီလါမီၤတဂၤ ဖျ့ဖျိတပှၢ်လီၤယၤဒီးနီၤ. မ့ၢ်တသ့ၣ်ညါဘၣ်န့ၣ် လီၤဂာ်ကၢ်သိးဒီးအတၢ်ဘူၣ်မးလီၤနီၤ, လီၤဂာ်ကၢ်သိးဒီးအဝဲမၤဘူၣ်မးလီၤ. မါမြၢ်ခဲ ဟဲပၠီအိၣ်ဖဲအဝဲသ့ၣ်သဝီ ယံာ်ထီၣ် 3 လါဘျီဒုန့ၣ် မါမြၢ်ခဲတဂၤ ဒီးကၠီလါမီၤ အဝဲသ့ၣ်ဟးထီၣ်ဟးလီၤလဲၤက့ၤ ယံာ်ထီၣ်ယံာ်ထီၣ်ဘျီဒုန့ၣ် ကဲထီၣ်ဝဲဒၣ်ဒီးတၢ်အဲၣ်တီန့ၣ်နီၤ. စးထီၣ်ဖဲအဝဲသ့ၣ်ကဲထီၣ်ဒီးတၢ်အဲၣ်တီဝံၤဘျီဒုန့ၣ် ကၠီလါမီၤမ့ၢ်လဲၤထီၣ်ဆါတၢ်လၢဝ့ၢ်ပူၤန့ၣ် အဝဲဟးက့ၤပှ့ၤန့ၢ်ဝဲဒၣ် တၢ်အဲၣ်တီမုၣ်မါမြၢ်ခဲ မ့ၢ်အနံၣ်ဧါ အဆ့ဧါ မ့ၢ်ပာ်တ့ၢ်ဧါမးနီၤ, အမျိုးမျိုးလီၤယၤဒီး တဘျီတခီၣ်န့ၣ် မါမြၢ်ခဲန့ၣ် မၢဝဲဒၣ်အတၢ်အဲၣ်တီကၠီလါမီၤလၢ ဘၣ်သးန့ၢ်တၢ်ဝဲန့ၣ်ဝဲန့ၣ်မးနီၤ, ဃုန့ၢ်ယၤကဘၣ်ယၤ ဃုန့ၢ်ဝဲယၤနီတထံၣ်မး. ကၠီလါမီၤန့ၣ် အလဲၤထီၣ်ဆါတၢ် အလဲၤဃုန့ၢ်ဝဲဒၣ်မ့ၢ်တဘၣ်ဘၣ်န့ၣ်နီၤ, အဘၣ်လဲၤဃုလၢဝ့ၢ်လၢအဃၣ်ဃၢၤ ဘၣ်တူၢ်ဆါသးတမီၢ်န့ၣ်ညါက့ၤနီၤ. ကၠီလါမီၤဒီးမါမြၢ်ခဲ အဝဲသ့ၣ်တွဲလီၤသးမးနီၤ, အဲၣ်လီၤသး ယံာ်ထီၣ်ဝဲဒၣ်တနံၣ်ဘျီဒုန့ၣ် သဝီသးပှၢ်ဒီးမါမြၢ်ခဲအမိၢ်ပၢ်သ့ၣ်ဒီးပှၤဒူဖိသဝီဖိသ့ၣ်န့ၣ် ဟ့ၣ်ဂံၢ်ဟ့ၣ်ဘါဝဲသ့ၣ်လၢ သုခံဂၤအံၤလဲၤဒိၣ်မး, ဖျီဝံၤသးမ့ၢ်ချ့ဟီယၤဒီးနီၤ, အဲၣ်လီၤနသုသးမ့ၢ်ချ့ဟီ. ခီဖျိလၢပှၤဒူဖိသဝီဖိတၢ်ဟ့ၣ်ဂံၢ်ဟ့ၣ်ဘါ ဒီးမါမြၢ်ခဲမိၢ်ပၢ်သ့ၣ်အီၤဒီး လီၤကီဝဲဒၣ်မၤဂ့ၤမၤဝါမၤခုကကါအံၤက့မးနီၤ. စးထီၣ်ဖဲန့ၣ် ကၠီလါမီၤဒီးမါမြၢ်ခဲခံဂၤ န့ၢ်လီၤအသးဒီး ဖျီဝံၤဝဲဒၣ်အသးန့ၣ်လီၤ. လၢအဝဲသ့ၣ်အတၢ်ဖျီတဘျီညါအံၤန့ၣ် လၢပိာ်မုၣ်တပၤဘူးတံၢ်ဆွေမျိုးဟဲဒီဒူၣ်ယၤဒီးနီၤ. ကၠီလၢမီၢ်န့ၣ် အဝဲဆိကမိၣ်လီၤအသးလၢ ပှၤယၤတဂၤအံၤ ယသးနံၣ်အိၣ် 40 ဘျဲၣ်မး ယကၢ်ဂ့ၤရၤလဲၣ်နီၤ, န့ၢ်မါညါဘီၣ်မ့ၢ်ဧါ နံၣ် 10 ညါဒီး, အဃိသတးန့ၣ် ကၠီလၢမီၢ်န့ၣ် အဝဲအဲၣ်အမါတပှၢ်လီၤ. ကယဲၢ်မ့ၢ်အမါမၢအီၤန့ၣ် မၤလၢကၠီပျီ, အဝဲပာ်ညါအမါန့ၣ် ဘီၣ်ဘီၣ်ညီညီလီၤယၤဒီးနီၤ, တဒုးဖံးတဒုးမၤတၢ်နီတမံၤဘၣ်. ဖဲလၢမါမၠၣ်ခ့ၣ်ဒီးကၠီလၢမီၢ်ဖျီသးတနံၤန့ၣ်န့ၣ် လၢအမါတကပၤ, လၢမါမၠၣ်ခ့ၣ်တကပၤန့ၣ်ယၤဒီးနီၤ, အဘူးတံၢ်ဆွေမျိုးသ့ၣ်ဟဲအကျါန့ၣ် ပၢ်ဝဲဒၣ်ဒီးအဖါတံၢ်တဂၤ. အဖါတံၢ်တဂၤအံၤဟီဒုန့ၣ် ဒ်သိးကၠီလၢမီၢ်သ့ၣ်ညါဘၣ်ဝဲဒၣ်ဟီဒုန့ၣ် အကဲဝဲဒၣ်သရၣ်တဂၤယဲၢ်. တဲဝဲဒၣ်လၢတၢ်မ့ၢ်စဲးန့ၣ်ဒီးအီၤန့ၣ် တဲဝဲဒၣ်လၢအကဲဝဲဒၣ်အထဲလၢသရၣ်မ့ၢ်နီၤ, ခီပညီန့ၣ် သရၣ်လၢကူစါယါဘျါတၢ် သရၣ်ဂ့ၤသရၣ်ဝါတဂၤယၤဒီး ဘၣ်မနုၤဃိလဲၣ်န့ၣ် ကၠီလၢမီၢ် ဒီးမါမၠၣ်ခ့ၣ်ဖျီသးဝံၤလံနာ်က့သ့ၣ်န့ၣ်, မ့မ့ၢ်လၢမါမၠၣ်ခ့ၣ်အဖါတံၢ်တဂၤအံၤဟီဒုန့ၣ်မ့ၢ်နီၤ, တဲဝဲဒၣ်လၢ သးအဲၣ်ဒိးအိၣ်သးဖဲဖဲအံၤနီၢ်သၢသီဒံးမ့ၢ်နီၤ, သးအိၣ်ဖဲဖဲအံၤသၢသီဝံၤမးသးကက့ၤယၤဒီး, ဖဲန့ၣ်ကၠီလၢမီၢ်ဒီးမါမၠၣ်ခ့ၣ် ဒီးအမိၢ်ပၢ်သ့ၣ်ဟီဒုဒီး အိၣ်သ့လီၤယၤဒီးနီၤ, တမ့ၢ်လၢယံာ်လီၤသးထဲန့ၣ်က့ဘၣ်ဒီး အတံၤနာ်က့သ့ၣ်န့ၣ် တမ့ၢ်အတံၤ ကဲးကဲးနီၢ်နီၢ်လၢ ဒီဘူးဘူးဘူးတၢ်တံၢ်ဒုတမ့ၢ်ဘၣ်မ့ၢ်နီၤ. ခီပညီန့ၣ် ယံာ်ထီၣ်လံ တံၤတခွါတခွါတံၤယၤဒီး စးထီၣ်ဖဲန့ၣ် မါမၠၣ်ခ့ၣ် အတခွါတံၤအတံၤတခွါတဂၤအံၤ အိၣ်ဝဲဒၣ်ဖဲအဝဲသ့ၣ်သဝီန့ၣ်, အိၣ်ဝဲဒၣ်ဖဲ ကၠီလၢမီၢ်ဒီးမါမၠၣ်ခ့ၣ်သ့ၣ်အဟံၣ်န့ၣ် စးထီၣ်ဖဲန့ၣ် တၢ်ကဲထီၣ်သးတခါ လၢအဝဲသ့ၣ်စါကၠံသဝီတဖျၢၣ်အပူၤအံၤန့ၣ်နီၤ, ပိာ်မုၣ်တဂၤ အဟၢဖၢဆါထီၣ်ညါန့ၣ်, ဆါညါန့ၣ် ဆါလၢဝ့ၤတကံပၣ်ပဝ့ၤသးလၢ တူၢ်ဝဲဒၣ်တန့ၢ်လၢၤဘၣ်နီၤ, မဲာ်ထံမိၢ်ပှၢ်လီၤမးလီၤ. လဲၤဃ့အီၣ်ကသံၣ်လၢ သရူးသရၣ်အိၣ်လၢစ့ခါဖိမနၤဖိနၤအံၤသ့ၣ်န့ၣ် အီၣ်ဝဲဒၣ်နၤအံၤသ့ၣ်န့ၣ် တၢ်တဘျါဘၣ်. ဟးအီၣ်ဒီးကသံၣ်ဘီဒီးကသံၣ်သ့ၣ်ဂံၢ်ဝၣ်ကဲအီၤဒီး တၢ်တဘျါက့ဘၣ်နၤ. ဒီးပှၤဆှၢထီၣ်အီၤလၢကူပူၤဝ့ၢ်ပူၤန့ၣ်နီၤ, ကၠီလၢမီၢ်န့ၣ် တီခိၣ်ရိၣ်မဲလီၤဒုန့ၣ် ဆှၢထီၣ်အီၤလၢဝ့ၢ်ပူၤ, လဲၤပျးလၢတၢ်ဆါအံၤ လဲၤစံးကွၢ်ဟၢဖၢန့ၣ် မ့ၢ်ဘၣ်မနုၤဒုလဲၣ်, မ့ၢ်ပှ့ၤဖးဒ့ဟီမနုၤဒုလဲၣ်. သရၣ်န့ၣ်စံးကွၢ်ဒီး ပှ့ၤဖးဒ့အီၤဒီးတမ့ၢ်, ကလံၤအီၤဒီးတမ့ၢ်က့ဘၣ်. ပှၤဃုတၢ်ဆူးတၢ်ဆါအဆၢတဘၣ်ဘၣ်. သရၣ်န့ၣ် ကွၢ်ဟ့ၣ်လီၤဝဲဒၣ်ကသံၣ်ဒ်သိးဒီး အတၢ်မ့ၢ်ထီၣ်လီၤဒုန့ၣ် ဒ်သိးကကိၣ်ညၣ်တူၢ်ဝဲဒၣ်ကန့ၢ်န့ၣ် ကန့ၢ်အဂီၢ်န့ၣ်ယါဒီးနီၤ, ပှၤဟ့ၣ်ဒုးအီၣ်ဝဲဒၣ်ကသံၣ်သ့ၣ်တဖၣ်န့ၣ်န့ၣ် လီၤဒုဒီး ဟးက့ၤလၢသဝီ မၤတဘၣ်ဘၣ်. အဆၢကတီၢ်မ့ၢ်ဘၣ်န့ၣ် အတၢ်ဟဲဝံၤဒီးဟဲဆါထီၣ်ညါန့ၣ် မဲာ်ထံမိၢ်ပှၢ်လီၤမးလီၤ. ဘၣ်ကီးထံထံအတၢ်မ့ၢ်ကိၣ်ညၣ်လီၤန့ၣ် ကစၢ်အိၣ်ဘၣ်ဝဲဒၣ်က့ၤ မံဘၣ်ဝဲဒၣ်က့ၤမးနီၤ. ဘၣ်ကီးထံထံမ့ၢ်ဟဲဝံၤဒီးမ့ၢ်တကံထီၣ်န့ၣ် အိၣ်တသ့အိၣ်တဘၣ်လၢၤဘၣ်. တုၤလၢအတၢ်ဆါလီၤကယၤလီၤဒုန့ၣ် အဝဲမံမီၢ်တၢ်တခါ, အမံမီၢ်ဝဲဒၣ်လၢအတၢ်မံမီၢ်ပူၤန့ၣ် ဖံသးပှၢ်တဂၤ ကၠီၤဒီးနီၣ်ထိးဘိတဘိ, ဖံသးပှၢ်တဂၤအံၤန့ၣ် ခိၣ်ဝါနၢ်ဝါလၢာ်လံ, မဲာ်သွံးနါသွံးလၢာ်လံ. ဖံသးပှၢ်တဂၤအံၤန့ၣ် လၢတၢ်မံမီၢ်ပူၤန့ၣ် အတၢ်တဲအီၤလၢ ဖိဒိၣ်မုၣ် တၢ်လံၤမုၣ်ယၤဒီးနီၤ, နမ့ၢ်အဲၣ်ဒိးလၢနတၢ်ဆါဘျါန့ၣ် နဟၢဖၢဆါတခါအံၤဘျါန့ၣ်န့ၣ် လဲၤလၢသရၣ်တမှံၤတဂၤန့ၣ်အိၣ်န့ၣ်နီၤ. ခီပညီန့ၣ် ဖံသးပှၢ်န့ၣ်တဲအီၤလၢ အမၢဝဲဒၣ် လဲၤဝဲဒၣ်လၢ သရၣ်တမှံၤလၢ မါမၠၣ်ခ့ၣ်အတံၤ အထဲလၢသရၣ်တဂၤန့ၣ်အိၣ်ယၤဒီး နမ့ၢ်အဲၣ်ဒိးနတၢ်ဆါဘျါဒု နဘၣ်လဲၤလၢသရၣ်တဂၤန့ၣ်အိၣ်လီၤနီၤ. ဖံသးပှၢ်န့ၣ် တဲဝဲဒၣ်အီၤဒ်န့ၣ်ဝံၤဘျီဒုန့ၣ် ဖံသးပှၢ်တဂၤအံၤ က့ၤက့ၤဝဲဒၣ်ဒီးအပျိၢ်တကိးတကိးလီၤဒုန့ၣ် က့ၤဝါလီၤက့ၤလၢတၢ်က့ၤကျါဘျီဒုန့ၣ် လီၤမၢ်ကွံာ်ဝဲဒၣ်ဖဲန့ၣ်. ဖဲန့ၣ်လီၤ အဝဲနီၣ်ထီၣ်ဝဲသးန့ၣ်နီၤ. နီၣ်ထီၣ်သးလီၤဒုန့ၣ် တဲဘၣ်ဝဲဒၣ်အမိၢ်အပၢ်သ့ၣ် အဘူးတံၢ်ဆွေမျိုးသ့ၣ် တဲဝဲဒၣ်လၢသးကဘၣ်လဲၤလၢသရၣ်ဘၣ်တိၣ်အိၣ်လီၤ. သရၣ်ဘၣ်တိၣ်န့ၣ် မတဂၤဒီးလဲၣ်နီၤ, အဘူးတံၢ်ဆွေမျိုးအမိၢ်ပၢ်သ့ၣ်ဟီဒုန့ၣ် တသ့ၣ်ညါဘၣ်ယၤဒီး သရၣ်ဘၣ်တိၣ်တဂၤဃီလၢ အဟဲတမှံၤ အကဲဝဲဒၣ် ကၠီလၢမီၢ်အမါ အတံၤန့ၣ်မး အမံၤလၢ သရၣ်ဘၣ်တိၣ်ယၤဒီး ဖဲန့ၣ်နီၤ ဒ်သိးဒီး အဖိမုၣ်တဲဝဲသ့ၣ်ဒီး အဝဲသ့ၣ်လဲၤပျးဝဲဒၣ်အဖိမုၣ်လၢ ကၠီလၢမီၢ်အမါအတံၤ သရၣ်ဘၣ်တိၣ်အိၣ်န့ၣ် လဲၤတုၤလၢသရၣ်ဘၣ်တိၢ်အိၣ်ဘျီဒီး တဲပၠးဝဲဒၣ်အတၢ်မံမီၢ်ဂ့ၢ်ဒီး ပဟဲကူစါယါဘျါသးလၢနအိၣ်လီၤ. ဖဲန့ၣ် သရၣ်ဘၣ်တိၢ်န့ၣ် အဝဲကျၢၢ်ကျးလီၤအခိၣ်ကျဲးကျဲးကျဲးလီၤဒုန့ၣ် ဖိးလီၤပၠးဝဲဒၣ်ဒီးအနီၢ်ဆူၣ်ဝါဝါသ့ၣ်တဖၣ်န့ၣ်မးနီၤ. ကဲ မ့ၢ်ကန့ၣ်ဟီဒုဒီး ဘျၢန့ၢ်အထံတခွး, ဟံးန့ၢ်အထံတခွး, ပှၤဘျၢန့ၢ်အထံဘျီဒုန့ၣ် အဝဲန့ၢ်ထီၣ်ဒီးထံခွးလီၤဒုန့ၣ်နီၤ. သရၣ်ဘၣ်တိၢ်န့ၣ် ဘံၣ်လီၤအမဲာ်ကွံာ်လီၤဒုန့ၣ် အူလီၤဝဲဒၣ်ကလံၤလၢထံခွးပူၤန့ၣ် အူဝဲဖူဖူဖူမးနီၤ. ဘျီဒုန့ၣ် ထုကဖၣ်သၣ်ကမဲာ်သၣ်ကမီၤတၢ်ကိာ်ပူၤဒု ဟိးဒဲးဒိးယံမးနီၤ. ထုကဖၣ်ထုကဖၣ်ဘျီဒုန့ၣ် အူလီၤပၠးလၢထံခွးပူၤ ပူၤထံၣ်ပူၤထံၣ် ဒုးအီၣ်လီၤဝဲဒၣ် ကဲ အံၤ အီၣ်လၢတၢ်နါပူၤမးနီၤ. ဖဲန့ၣ် ပှၤဆိးက့ကစၢ်ပိာ်မုၣ်ဖိတဂၤအံၤ အီၣ်လီၤဝဲဒၣ်န့ၣ် ကဘၣ်ဟဲဒံးတနံၤဒံးမးနီၤ. မၤကဒီးလၢခံတနံၤဒီးဟဲဒီး ဟဲဘျီဒုန့ၣ် သရၣ်န့ၣ် ဘျၢန့ၢ်ဝဲဒၣ်ထံအူဘျီဒုန့ၣ် ထုကဖၣ်သၣ်ကမဲာ်သၣ်ကမီၤထီၣ်ဘျီဒု ဒုးအီၣ်လီၤ. တုၤလၢအဝဲအီၣ်လီၤဝဲဒၣ်ထံအူ ခံခွးတခွးဝံၤအလီၢ်ခံန့ၣ် ပိာ်မုၣ်ဖိလၢ အဟၢဖၢဆါဘၣ်တူၢ်ဘၣ်ကိးတၢ်ဟၢဖၢဆါတဂၤအံၤန့ၣ် အတၢ်ဘျါကွံာ်ညါတတူၢ်ကလာ်လီၤနီၤ, တထံၣ်ဃီလီၤ. လီၤအီလီၤဝဲဒၣ်ဝံၤတထံၣ်ဃီန့ၣ် အဟၢဖၢန့ၣ် တဆူးတဆါနီတမံၤလၢၤဘၣ်. လီၤဂာ်ကၢ်သိးဒီး တၢ်ဆူးတၢ်ဆါသ့ၣ်တဖၣ်အံၤ နဖီၣ်ထီၣ်န့ၢ်ဒီးနစုလီၤဒုန့ၣ် နတၢၤဝံၤန့ၣ်လီၤ. တုၤလၢ ပိာ်မုၣ်ဖိတဂၤတၢ်ဆူးတၢ်ဆါဘျါဘျီဒုန့ၣ် ဖဲန့ၣ် ပိာ်မုၣ်ဖိအမိၢ်အပၢ် အဘူးတံၢ်ဆွေမျိုးသ့ၣ်တဖၣ်န့ၣ် အ့ ချံးလီၤခီၣ်ညါ ဘါလီၤဝဲဒၣ် သရၣ်ဘၣ်တိၢ်တထံၣ်န့ၣ်နီၤ, ခံဘီတချီးခိၣ်ဘီတချီးမးလီၤ. နၤဘါလီၤယၤဘါလီၤယၤဒီး အ့ သရၣ်ဂ့ၤသရၣ်ဝါ, သရၣ်တဂၤ တၢ်ကူၣ်ဘၣ်ကူၣ်သ့ပတီၢ်ထီညါနီၤ, တၢ်သ့တၢ်ဘၣ်ပတီၢ်ဖးထီညါ, ယဖိမုၣ်တဂၤအံၤ လဲၤဒုးနဲၣ်သးလၢ ခူပူၤဝ့ၢ်ပူၤလၢတၢ်ဆါဟံၣ်လၢကသံၣ်သရၣ်လၢ doctor ဧါမနုၤသ့ၣ်, နၤအံၤသ့ၣ်န့ၣ် ပှၤကူစါယါဘျါတန့ၢ်ဘၣ် အီကသံၣ်ဘီဒီကသံၣ်သ့ၣ်ဂံၢ်ဝၣ်ကဲ ပှၤတဲသရၣ်လၢန့ၣ်မံၤဒိၣ် သရၣ်လၢအံၤမံၤဒိၣ်ဒီး ဟးကူစါယါဘျါဘၣ်ဃးလၢသ့ၣ်ဂံၢ်ဝၣ်ကဲနၤအံၤသ့ၣ်န့ၣ် တၢ်တဘျါဘၣ်မးနီၤ. မ့မ့ၢ်ခဲအံၤဒုး တအိၣ်ဒီးသရၣ်ဘၣ်တိၢ်တထံၣ်ဃီန့ၣ် အီလီၤထံအူခံခွးဒီး ဘျါကွံာ်ညါတထံၣ်ဃီဒီး အဃိသတးန့ၣ်နီၤ, သရၣ်ဘၣ်တိၢ်န့ၣ် အမံၤဒိၣ်ထီၣ်ယါဒီးနီၤ, မံၤဟူသၣ်လီၤဝဲဒၣ်ဖဲ အဝဲသ့ၣ်သဝီတဖျၢၣ်အံၤပူၤန့ၣ်, တုၤလၢ အဝဲအိၣ်ပှဲၤထီၣ်သၢသီလီၤဒီး သရၣ်ဘၣ်တိၢ်န့ၣ် က့ၤက့ၤဝဲဒၣ်လၢဝ့ၢ်ပူၤန့ၣ်မးနီၤ, လၢကစၢ်တၢ်အိၣ်တၢ်ဆိးအလီၢ်န့ၣ် မၤကဒီးလၢခံတနံၤန့ၣ် မါမြခင် အဟၢဖၢဆါထီၣ်နၤ, တတၢတနံၤဒုး အဝဲသ့ၣ်ဟးအီဝဲဒၣ် သ့ၣ်ဂံၢ်ဝၣ်ကဲကသံၣ်ဘီဒီသ့ၣ်ယါဒီးနီၤ, တၢ်မ့ၢ်သးတၢ်တကိၢ်ညၣ်လီၤဘၣ်. မၤကဒီးလၢခံတနံၤန့ၣ် ကၠီလၢ်မီၢ်န့ၣ် လဲၤဆှၢဝဲဒၣ်အမါလၢ ဆေးခန်းမးနီၤ, ဆေးခန်းဖိဆ့ကီးဖိန့ၣ် ကသံၣ်သရၣ်ဟ့ၣ်ဒုးအီၣ်ကသံၣ်ကလံၤဧါ ကသံၣ်ဟၢဖၢဆါနၤအံၤသ့ၣ်န့ၣ် အတၢ်တဘၣ်လိာ်သးဒီး အတၢ်ဆါဘၣ်. ဟးကူစါယါဘျါဝဲဒၣ်လၢ သဝီခိၣ်ဃၢၤ သရိာ်သရၣ်လၢအမံၤဒိၣ်သ့ၣ်တဖၣ်န့ၣ် လၢာ်လံမးနီၤ, တၢ်ဆူးတၢ်ဆါဟၢဖၢဆါတခါအံၤ အတၢ်တကိၢ်ညၣ်လီၤဘၣ်နၤ, အမၤသးဒ်သိးဒီး ပှၤဘၣ်လၢအမဲာ်ညါတဂၤန့ၣ်လီၤ. ဆၢကတီၢ်မ့ၢ်ဘၣ်န့ၣ် အတၢ်ဟဲဆါထီၣ်ဟဲဝံၤထီၣ်ညါန့ၣ် တူၢ်တကဲတူၢ်တကီ, မဲာ်ထံမိၢ်ပှၢ်လီၤ, ဝံၤဒူကံသးတထံၣ်န့ၣ်နီၤ, ကပၢၤကန့ၢ်ထီၣ် ကပၢၤကန့ၢ်ပြိတထံၣ်န့ၣ် လီၤဂာ်ဒ်သိးဒီး သးသမူကဟးထီၣ်အခါအံၤခါအံၤလီၤ. ဘၣ်တနၤ မါမြခင် အမံမီၢ်တၢ်မံမီၢ်တခါ, အတၢ်မံမီၢ်တခါအံၤနၤအံၤသ့ၣ်န့ၣ် ဒ်သိးသိးလီၤ. ဖံသးပှၢ်ဒီးနီၣ်ထိးဘိ, ဖံသးပှၢ်ဒီးဟဲလၢအအိၣ်ဘျီဒုန့ၣ် အတၢ်တဲအီၤလၢ တၢ်လံၤမုၣ်ဧၢ, နမ့ၢ်အဲၣ်ဒိးလၢနတၢ်ဆူးတၢ်ဆါဘျါန့ၣ် နကဘၣ်လဲၤလၢ ကသံၣ်သရၣ်အတံၤဘၣ်တိၢ်အိၣ်လီၤယၤဒီး တုၤလၢနီၣ်ထီၣ်သးလီၤဒုန့ၣ် တဲပၠးဝဲဒၣ်အဝၤကၠီလၢ်မီၢ်န့ၣ်ယၤဒီး, ဖဲန့ၣ် ကၠီလၢ်မီၢ်န့ၣ် ကတဲာ်ကတီၤထီၣ်ဝဲဒၣ်ထွံၣ်လါ လိၣ်ထဲးဘျီဒုန့ၣ် လဲၤထီၣ်ဝဲဒၣ်လၢဝ့ၢ်ပူၤဒီး လဲၤဝဲဒၣ်လၢ အထဲလၢသရၣ်အတံၤဘၣ်တိၢ်အအိၣ်န့ၣ် အဝဲသ့ၣ်လဲၤတုၤလၢအတံၤဘၣ်တိၢ်အိၣ်ဘျီဒုန့ၣ်, အတံၤဘၣ်တိၢ်န့ၣ်မၢအဝဲသ့ၣ်အိၣ်ပတုာ်အိၣ်ဘှံးအိၣ်သါနီၢ်ခံသီယၤဒီးနီၤ, ကဘၣ်ကူစါယါဘျါသး ကဘၣ်ဟံးန့ၢ်တၢ်ဆၢကတီၢ်နီၢ်ခံသီ, တံၤဘၣ်တိၢ်န့ၣ် အူလီၤဝဲဒၣ်ထံအူ ဒ်သိးဒီးအလီၢ်လီၢ်န့ၣ်လီၤမးနီၤ. ဒ်သိးဒီးအပူၤကွံာ်န့ၣ် ထုကဖၣ်သးမဲာ်သးကမီၤအူထံအူလီၤ ဒုးအီဝဲဒၣ်ထံအူ ပှဲၤထီၣ်ဝဲဒၣ်ခံသီမးနီၤ. တသီန့ၣ်တခွး တသီန့ၣ်တခွးလီၤဒီး မါမၠၣ်ခ့ၣ်တဂၤ အတၢ်ဆူးတၢ်ဆါသ့ၣ်တဖၣ်အံၤ ဘျါကွံာ်ဝဲဒၣ်လီၤလီၤဆီဆီနီၤ. ဒ်သိးဒီးနဟံးန့ၢ်နဖီၣ်န့ၣ် နတၢၤကွံာ်တၢ်ဆူးတၢ်ဆါမးလီၤ. တၢ်ဘျါကွံာ်ဝဲဒၣ်သတူၢ်ကလာ်နီၤ. စးထီၣ်ဖဲန့ၣ် အကၠီလၢ်မီၤနၤအံၤသ့ၣ်န့ၣ် အဝဲ ပာ်ဒိၣ်ပာ်ကဲဝဲဒၣ်ဒီး ခီပညီန့ၣ် ပတြၢၤဝဲဒၣ် သရၣ်အတံဘၣ်တိၣ် လဲၤလၢ်လီၤယၤဒီးနီၤ. ကၠီလၢ်မီၤဒီးအမါမၠၣ်မၠၣ်ခ့ၣ် ချံးလီၤခီၣ်ဘျီဒုန့ၣ် ဘါလီၤကဒီးဝဲဒၣ် အထဲလၢသရၣ်အတံဘၣ်တိၣ်န့ၣ် တကးဒံးဘၣ်န့ၣ် ကၠီလၢ်မီၤန့ၣ် တဲဝဲဒၣ်တံဘၣ်တိၣ်လၢ မ့ၢ်ချုးမ့ၢ်ဒၣ်န့ၣ် ဟဲဟးလိာ်ကွဲလၢပသဝီဒီးယၤဒီးနီၤ, ပပ့ၤနၤလီၤနီၤ, ပကွဲမုာ်နၤလီၤသရၣ်ဧၢ, ပအဲၣ်ဒိးက့ၤဟ့ၣ်ဆၢက့ၤနတၢ်ဘျုးတၢ်ဖှိၣ်သ့ၣ်တဖၣ်ယၤဒီးနီၤ, ခီဖျိလၢနမၤဘျါယမါ, ခီဖျိလၢ နကူစါယါဘျါယမါအဃိသတးန့ၣ် ယမါအိၣ်မူဘၣ်က့ၤလီၤယၤဒီးနီၤ, မ့တမ့ၢ်လၢနၤဘၣ်ဒီး တၢ်ဆူးတၢ်ဆါဝဲအံၤ ပဟးပၠးလၢအံၤလၢန့ၣ် ဝးလၢာ်လံဒီး တဘျါနီတကၠိၢ်. အဃိသတးန့ၣ် သရၣ်ဧၢနီၤ, တၢ်ဘျုးနၤဒိၣ်မးလီၤ. မ့ၢ်ချုးမ့ၢ်ဒၣ်န့ၣ် ဟဲဟးလိာ်ကွဲဘၣ်လၢပဟံၣ်. ကၠီလၢ်မီၤန့ၣ် ကွဲမုာ်ဝဲဒၣ် အထဲလၢသရၣ်အတံဘၣ်တိၣ်ဒ်န့ၣ်န့ၣ်လီၤ. မါမၠၣ်ခ့ၣ်နၤအံၤသ့ၣ်န့ၣ် အဝဲစံးဘျုးစံးဖှိၣ်ဝဲဒၣ်တံဘၣ်တိၣ်ဘျီဒုန့ၣ် အဝဲသ့ၣ်ဒီမါဝၤခံဂၤ ဟးက့ၤဝဲဒၣ်န့ၣ်လီၤ. ကၠီလၢ်မီၤဒီးမါမၠၣ်ခ့ၣ်ဒီမါဝၤခံဂၤ အက့ၤလၢသဝီအဘၢၣ်စၢၤကိၢ်ခံသီန့ၣ်န့ၣ်နီၤ, အထဲလၢသရၣ်ဘၣ်တိၣ်န့ၣ် ဟဲတုၤဝဲဒၣ်လၢ အဝဲသ့ၣ်သဝီနီၤ. ဘျီဒုန့ၣ် ကသံၣ်သရၣ်န့ၣ် တဲဝဲဒၣ်လၢ အထဲလၢသရၣ်န့ၣ်မ့ၢ်နီၤ, တဲဝဲဒၣ်လၢ သးန့ၢ်ဝဲဒၣ်အာရုံမ့ၢ်နီၤ. ဘျီဒုန့ၣ် တဲဝဲဒၣ်လၢ သးကဘၣ်တ့ထီၣ်ဃိၣ်လၢသဝီတဖျၢၣ်အံၤပူၤတဖျၢၣ်လီၤ. သးအာရုံသးထံၣ်ကကန့ၣ်မ့ၢ်နီၤ, သးကဘၣ်တ့ထီၣ်ဃိၣ်တဖျၢၣ်. ကတ့ထီၣ်ဃိၣ်ဒီး ပှၤဒူဖိသဝီဖိသ့ၣ်ဟီဒုဒီး ဘၣ်သူၣ်ဘၣ်သးဝဲဒၣ်က့မ့ၢ်နီၤ. မ့ၢ်ဘျီဒုန့ၣ် သီခါဖးဒိၣ်ဟီဒု တဲဝဲဒၣ် အထဲလၢသရၣ်ဘၣ်တိၣ်လၢ နမ့ၢ်ကတ့ထီၣ်ဃိၣ်န့ၣ် ဟဲတဲသကိးတၢ်ဒီးယၤက့သ့နီၤ, ပကမၤကကလဲၣ်ကလဲၣ်ယၤဒီး သနာ်က့သ့ၣ်န့ၣ် အတံဘၣ်တိၣ်န့ၣ်န့ၣ် အထဲလၢသရၣ်အတံဘၣ်တိၣ်န့ၣ် အတအဲၣ်ဒိးတဲသကိးဒီးသီခါဘၣ်, သးကတီခိၣ်ရိၣ်မဲတဂၤလီၤ, သးမၤဘၣ်သးမၤသ့လံယၤဒီးနီၤ. တံဘၣ်တိၣ်န့ၣ် တ့ထီၣ်ဝဲဒၣ်ဃိၣ်ဖိတဖျၢၣ်လီၤဒုန့ၣ် အဝဲ စံယိဝဲဒၣ် ကွဲန့ၢ်လွဲန့ၢ်ဝဲဒၣ်ပှၤဒူဖိသဝီဖိသ့ၣ်တဖၣ်ယၤဒီး မ့မ့ၢ်လၢပှၤဒူဖိသဝီဖိသ့ၣ်ဟီဒု အဝဲသ့ၣ်နၤအံၤသ့ၣ်န့ၣ် မ့ၢ်ဘၣ်ဃးထီၣ်ဒီးတၢ်ဘူၣ်တၢ်ဘါ ဘၣ်ဃးလၢတၢ်တ့ဃိၣ်တၢ်တ့ဖၠၣ် တၢ်ခူထံကမျၢၢ် တၢ်မၤဘူၣ်မၤတီၢ်န့ၣ် အဝဲသ့ၣ်သူၣ်ဆူၣ်သးဂဲၤက့မ့ၢ်နီၤ, မ့ၢ်ဝဲဒၣ်သဝီတဖျၢၣ်လၢအဲၣ်ဘူၣ်အဲၣ်ဘါက့လီၤ. အဃိသတးန့ၣ် ပှၤပာ်ပိာ်ဝဲဒၣ် အထဲလၢသရၣ်အတံဘၣ်တိၣ်ခံဒီဒူၣ်ယၤဒီး တံဘၣ်တိၣ် တ့ထီၣ်ဃိၣ်သူၣ်ထီၣ်ဃိၣ်ဝံၤဘျီဒုန့ၣ် အဝဲသူၣ်ထီၣ်ဝဲဒၣ်ဒၣ်ခါမ့ၢ်နီၤ, အဝဲသူၣ်ထီၣ်ဝဲဒၣ် တၢ်ကူစါယါဘျါတၢ်အလီၢ်တဖျၢၣ်, အဝဲသူၣ်ထီၣ်ဝဲဒၣ်န့ၣ် ဘူးဘူးဒီးအတ့ထီၣ်ဃိၣ်တဖျၢၣ်အံၤလီၤ. ခီပညီန့ၣ် ဒၣ်ခါန့ၣ် ပှၤဟဲဒွးသးန့ၢ် ပှၤဟဲကွၢ်ဝဲသးန့ၢ် ပှၤဟဲကူစါယါဘျါသးန့ၢ်ယၤဒီး အဝဲသူၣ်ထီၣ်ဝဲဒၣ်ဃိၣ်ဝံၤ တ့ထီၣ်ဝဲဒၣ်အတၢ်ဆါဟံၣ်ဝံၤဘျီဒုန့ၣ် အဒၣ်ခါဝံၤဘျီဒုန့ၣ် တယံာ်တမီၢ်ဘၣ်န့ၣ် ပှၤသဝီဖိတဂၤတမ့ၢ်တဂၤ ဆိးက့ဆါဘီထီၣ်လံ, ဟၢဖၢဆါ, မ့ၢ်ခိၣ်သၣ်ဃံဆါ, မ့ၢ်ယီၢ်ဒ့ဆါ, မ့ၢ်မနုၤဒုအ့ၣ်ကိၤ မနုၤဒုအ့ၣ်ကိၤလဲၣ်ဒုတဲတဘၣ်လၢၤဘၣ်. တဂၤတမ့ၢ်ဘၣ်တဂၤ ဟဲဝဲဒၣ်လၢသရၣ်ဘၣ်တိၣ်အိၣ်န့ၣ်, သရၣ်ဘၣ်တိၣ်အီၤဒုန့ၣ် ကူစါယါဘျါ ဒုးအီဒီးထံအူယါဒီးနီၤ, မၤဝဲဒၣ်အမျိုးမျိုး, ဒီးပှၤဟဲတဂၤဂၤဒီးပှၤဘျါ, ပှၤဟဲခံဂၤဂၤဒီးပှၤဘျါက့လီၤနၤ. စးထီၣ်ဖဲန့ၣ် လၢအဝဲသ့ၣ်သဝီပူၤဒု သရၣ်အတံဘၣ်တိၣ်, ထဲလၢသရၣ်ဘၣ်တိၣ်န့ၣ် မံၤဒိၣ်သၣ်ဒိၣ်ယါဒီးနီၤ, မံၤဟူထီၣ်သၣ်လီၤလၢဟီၣ်ကဝီၤတပဲၢ်တပၣ်န့ၣ် တုၤဒၣ်လဲာ်လၢ သဝီဘူးလိာ်သးသ့ၣ်တဖၣ်မ့ၢ်နီၤ, အဝဲသ့ၣ်ဟဲကူစါယါဘျါသးဖဲ အထဲလၢသရၣ်အတံဘၣ်တိၣ်အိၣ်န့ၣ်လီၤ. အဝဲသ့ၣ်တၢ်ဆူးတၢ်ဆါနၤအံၤသ့ၣ်န့ၣ် မ့ၢ်အ့ၣ်ကိၤဧါ မ့ၢ်တကံတကး မ့ၢ်ဟၢဖၢဝ့ၤဟၢဖၢဆါ အဒ်သိးသိးလီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ် သရၣ်အတံဘၣ်တိၣ်, အထဲလၢသရၣ်အတံဘၣ်တိၣ်တဂၤ ကျိၣ်ဖိစ့ဖိသ့ၣ်တဖၣ် ဟဲနုာ်လီၤဝဲဒၣ်ဒ်သိးထံန့ၣ်လီၤ. ဘၣ်တနံၤန့ၣ် ပှၤကူပှၤသိးဒ်သိးယီၤကံၤအလွဲၢ် အတၢ်သိးသ့ၣ်တဖၣ်န့ၣ်န့ၣ် တၢ်ကူတၢ်သိးသ့ၣ်တဖၣ်န့ၣ် လီၤဂာ်ဒ်သိးဒီး သီခါအတၢ်ဘီသ့ၣ်လီၤမးနီၤ. သနာ်က့သ့ၣ်န့ၣ် တမ့ၢ်အဝဲသ့ၣ်လူၤကျိအခိၣ်ဘၣ်ယါဒီး အဝဲသ့ၣ်ဖၢဃာ်ဒီး အခိၣ်သၣ်ဃံလိာ်အီၤန့ၣ်ဒီး တၢ်ကူတၢ်သိးအလွဲၢ် ဘီဘီလီၤ. ယီၤကံၤယါဒီးနီၤ ယီၤကံၤအလွဲၢ် လၢအကိာ်ဘိလိၤန့ၣ် အဝဲသ့ၣ်လံၤဃာ်ဝဲဒၣ်ဒီးဖဲနၤ, လၢအစုလိၤနၤအံၤသ့ၣ်န့ၣ် ဘံဃာ်ဝဲဒၣ်ဒီးဖဲနၤမးနီၤ. ယီၤကံၤခံပၢ်အံၤန့ၣ် ယီၤကံၤခံဂၤအံၤန့ၣ် ဟဲတုၤဝဲဒၣ်လၢ သီခါဖးဒိၣ်အိၣ်န့ၣ်လီၤ. ဖဲန့ၣ်နီၤ ယီၤကံၤခံပၢ်အံၤန့ၣ် ဖုသူယါဒီးနီၤ ပကကိးလၢဖုသူ, ဖုသူခံပၢ်အံၤန့ၣ် ခံဂၤအံၤန့ၣ် စံးဝဲဒၣ်ဖုသီခါလၢ ဖုသီခါယါဒီး လၢသဝီတဖျၢၣ်အပူၤအံၤန့ၣ် တၢ်လီၤတိၢ်လီၤဆီ တၢ်ကဲထီၣ်သးအိၣ်တမံၤမံၤကဲဧါ. တုၤလၢ ဖုသူခံပၢ်အံၤ စံးဝဲဒၣ်သီခါဖးဒိၣ်ဒ်န့ၣ်ဘျီဒုန့ၣ် သီခါဖးဒိၣ်ဟီဒု အဝဲဆိကမိၣ်ထီၣ်ဝဲဒၣ် တၢ်လီၤဆီဒု အိၣ်ဒုအိၣ်တခါနၤ, တၢ်မ့ၢ်သးမ့ၢ်မ့ၢ်ဧါတမ့ၢ်ဧါဒု တဲလီၤသံၣ်တသ့က့ဘၣ်. သီခါဖးဒိၣ်န့ၣ် တဲပျးဝဲဒၣ်ဘၣ်ဃးဒီး အထဲလၢသရၣ်တဂၤလၢ အဟဲတ့ထီၣ်ဃိၣ်ဒီး ဟဲတ့ထီၣ်ဝဲဒၣ်အတၢ်ဆါဟံၣ် အဒၣ်ခၢဖဲ ဃိၣ်ကပၤတဂၤအံၤအဂ့ၢ်န့ၣ်လီၤ. ဖဲန့ၣ်နီၤ ဖုသူခံပၢ်အံၤန့ၣ် ဖုသူခံဂၤအံၤန့ၣ် တဲဝဲဒၣ်သီခါဖးဒိၣ်လၢ ယအဲၣ်ဒိးလဲၤပျးဝဲလၢ ကသံၣ်သရၣ်အတံၤဘၣ်တၢ်အိၣ်န့ၣ်ယါဒီး ဖဲန့ၣ် သီခါဖးဒိၣ်န့ၣ် ကိးထီၣ်န့ၢ်ဝဲဒၣ်တဝါဖၠၣ်တဂၤလီၤဒုန့ၣ် မၢဝဲဒၣ်တဝါဖၠၣ် လဲၤဆှၢဝဲဒၣ်ယီၤကံၤဖုသူခံဂၤအံၤလၢ ကသံၣ်သရၣ် အထဲလၢသရၣ်ဘၣ်တၢ်အိၣ်န့ၣ်လီၤ. တုၤလၢဖုသူခံပၢ်အံၤ အလဲၤတုၤလၢ ဘၣ်တၢ်အိၣ် တၢ်ဆါဟံၣ်အဒၣ်ခၢအမဲာ်ညါဘျီဒုန့ၣ်နီၤ ဖုသူခံပၢ်အံၤ အမဲာ်သၣ်ဟးဂီၤတစဲးဖိနီၤ, အမဲာ်နါဟးဂီၤတစဲးဖိ. ဘၣ်မနုၤဃိလဲၣ်န့ၣ် ဖုသူခံပၢ်အံၤတဲဝဲဒၣ်လၢ တၢ်လီၢ်တပဲၢ်တပၢ်အံၤ သးဒိးန့ၢ်ဘၣ်ကလံၤလၢတဂ့ၤဘၣ်. သးပလၢၢ်ဘၣ်လၢ တၢ်လီၢ်တခွ့တခီၣ်အံၤန့ၣ် အိၣ်ထဲတၢ်တဂ့ၤတၢ်တဝါဘၣ်လဲၣ်လဲၣ်လီၤ. ဖုသူလၢဝဲတပၢ်ဟီဒုန့ၣ် အမံၤလၢသရၣ်ဒံးပၣ်, မ့မ့ၢ်လၢဖုသူလၢအံၤတပၢ်ဟီဒုန့ၣ် အမံၤလၢ သရၣ်မၠၣ်န့ၣ်လီၤ. ဖဲန့ၣ် အဝဲသ့ၣ် ဆွဲလီၤဝဲဒၣ်စံကွီၤတကွီၤယါဒီးနီၤ, ဆွဲလီၤဝဲဒၣ်စံကရံၣ်ဒံၣ်တကွီၤ စးထီၣ်ဖဲန့ၣ် ဖုသူခံပၢ်အံၤန့ၣ် ဖုသူခံဂၤအံၤန့ၣ် ဃၣ်ဃီၤအသးလၢ သီခါတဝါဖၠၣ်အိၣ်ဘျီဒုန့ၣ် စံးဝဲဒၣ်တဝါဖၠၣ်လၢ နထံၣ်ဘၣ်ဆိအမဲာ်သၣ်, နထံၣ်ဘၣ်တၢ်မုၢ်ဃၢ်တၢ်ဝံတၢ်နါအမဲာ်သၣ်တဘျီဘျီကဲဧါ. မ့ၢ်လၢတဝါဖၠၣ်ဒု ထံၣ်ဘၣ်နီတဘျီဘၣ် ဖုသူဧၢယါဒီး ကဲ, နမ့ၢ်အဲၣ်ဒိးထံၣ်န့ၣ် ဟဲဝဲလီၤလၢစံကွီၤပူၤအံၤ, နကထံၣ်ဘၣ်လီၤယါဒီး တဝါဖၠၣ်န့ၣ် အဝဲကၠီၣ်ထံသးက့နၤ, အဝဲနုာ်လီၤလၢစံကွီၤပူၤတထံၣ်ဃီန့ၣ် ကလံၤဟဲအူထီၣ်ဆူၣ်မး, ကလံၤဟဲဆူၣ်မးနၤ. ဖဲန့ၣ်နီၤ ဖုသူအမံၤလၢဖုသူဒံးပၣ်န့ၣ်န့ၣ် အဝဲ စိာ်ထီၣ်ဝဲဒၣ် မဲာ်တစိၤဘျီဒုန့ၣ် အဝဲဖှံဝဲဒၣ်လၢကလံၤကျါန့ၣ်ယါဒီးနီၤ, အဝဲဖှံလီၤမဲာ်လၢကလံၤကျါတထံၣ်ဃီန့ၣ် ကလံၤလၢအဟဲသ့ၣ်တဖၣ်အံၤန့ၣ် အိၣ်ပတုာ်တထံၣ်ဃီလီၤနၤ. ဖဲန့ၣ်ဆၢကတီၢ်န့ၣ် တံဘၣ်တိၣ်တဂၤ အဝဲအိၣ်လၢဃိၣ်အဖီခိၣ်မးနီၤ, အိၣ်လၢဃိၣ်တဖျၢၣ်လၢအဝဲတ့ဃာ်ဝဲဒၣ်အလိၤမးနီၤ, အဝဲခးချ့ထီၣ်ဘၣ်ဘၣ်လီၤဒုန့ၣ် အဝဲဖုလီၤနၤဧၢ. အထဲလၢသရၣ်တံဘၣ်တိၣ်, ကသံၣ်သရၣ်တံဘၣ်တိၣ်န့ၣ် လၢတၢ်သူၣ်ဒိၣ်သးဖျိးပူၤ တဲဝဲဒၣ်လၢ မတဂၤလၢ ဟဲမၤအၢမၤသီတၢ်, ဟဲမၤစိာ်ယၤ, ဟဲမၤတံာ်တာ်ယၤတဂၤလဲၣ်. သုရဲၣ်အံၤဖးဘူၣ်တၢ်ညါမုၢ်, သုဟဲမၤတံာ်တာ်ယၤတုၤဒၣ်လဲာ်လၢ ယဃိၣ်, ယဒၣ်ခၢ အတၢ်လီၢ်တၢ်ကျဲအဟီၣ်ကဝီၤပူၤနီၢ်ဆါမုၢ်. တဘျီဃီဖဲန့ၣ် ပှၤဒူဖိသဝီဖိသ့ၣ်တဖၣ် နၤဟဲယၤဟဲဘျီဒုန့ၣ် ပှၤသဝီဖိသ့ၣ်တဖၣ် ဟဲဖှိၣ်ညီဝဲဖဲန့ၣ်လၢညီနီၤ. ဖဲန့ၣ်သရၣ်ဒံးပၣ် ဖုသူဒံးပၣ်န့ၣ်မးနီၤ, သရၣ်ဒံးပၣ်ခံပၢ်အံၤန့ၣ် ဘၣ်တြီဃာ်ဝဲဒၣ်ပှၤကမျၢၢ်သ့ၣ်တဖၣ်လၢ တဘၣ်လိၣ်ဟဲနုာ်လီၤလၢစံအကွီၤပူၤအံၤဘၣ်. အိၣ်လၢစ့ကွီၤချၢလၢန့ၣ်တကပၤန့ၣ် ဖဲန့ၣ်နီၤ ယီကံၤဖုသူသရၣ်တံၢ်ပၢ်န့ၣ် တဲဝဲဒၣ်အတံၢ်ဘၣ်တိၣ်လၢ နၤအံၤ နဘုၣ်တၢ်မုၢ်ဃၢ် နဘုၣ်တၢ်ဝံတၢ်ကလၤ ပှၤသံဆူၣ်သံကၠီၤအကလၤသ့ၣ်ဘျီဒုန့ၣ် နမၤအီၣ်စံးဘှါယ့, နကူစါယါဘျါပှၤကညီ, နမၤဆိးမၤဆါပှၤဝံၤဘျီဒုန့ၣ် နကူစါယါဘျါက့ၤ တၢ်သ့ၣ်တဖၣ်အံၤန့ၣ် ပှၤဒူဖိသဝီဖိသ့ၣ်ဒုးတသ့ၣ်ညါဘၣ်, နၤအီၣ်နၤပာ်ဂံၢ်ပာ်ဘါနၤ, နၤအီၣ်ဒုန့ၣ် နဟံးန့ၢ်ဝဲဒၣ်တၢ်ခွဲးတၢ်ယာ်အဝဲအံၤ သနာ်က့သ့ၣ်န့ၣ် အခါအံၤန့ၣ် ဘၣ်တိၣ် တၢ်ဆၢကတီၢ်တုၤဃီၤလၢ နတၢ်သ့တၢ်ဘၣ် နတၢ်ကူၣ်ဘၣ်ကူၣ်သ့, နတၢ်ကူၣ်ဘၣ်ကူၣ်သ့သ့ၣ်တဖၣ်အံၤန့ၣ် ဆၢကတီၢ်တုၤဃီၤလၢနကဘၣ်မၤဘူၣ်ယၤဒီး နကဘၣ်တၢၤဝံၤ နကဘၣ်စိာ်လိၤဝံၤလီၤ. အဃိသတးန့ၣ် ယဃ့နၤလၢအမုာ်, ယဃ့နၤလၢနကမၤဘူၣ်ယၤ နတၢ်သ့တၢ်ဘၣ်သ့ၣ်တဖၣ်အံၤလီၤ. ယီကံၤအဖုသူသရၣ်ဒံးပၢ်န့ၣ်နီၤ တဲဝဲဒၣ် ကသံၣ်သရၣ်တံၢ်ဘၣ်တိၣ်ဒ်န့ၣ် ဘၣ်ဆၣ်သနာ်က့န့ၣ် တံၢ်ဘၣ်တိၣ်ဒုး တအဲၣ်ဒိးမၤဘူၣ်အတၢ်သ့တၢ်ဘၣ်သ့ၣ်တဖၣ်အံၤဘၣ်နီၤ, ဘၣ်ဃးဒီးအဘုၣ်တဲပြဲၣ်အဘုၣ်တၢ်ဝံတၢ်ကလၤသ့ၣ်တဖၣ်အံၤန့ၣ် နီၢ်ကီၢ်ကၢ်န့ၣ် အတံၢ်ဘၣ်တိၣ်န့ၣ် တမ့ၢ်အထဲလၢသရၣ်ဘၣ်, အကဲဝဲဒၣ် အောင်လမ်း သရၣ်တဂၤလီၤ. အောင်လမ်း သရၣ်တဂၤလၢ အဘုၣ်တၢ်မုၢ်ဃၢ် ဘုၣ်တၢ်ဝံတၢ်ကလၤဘျီဒုန့ၣ် ဟးမၤဆူးမၤဆါဝဲ အမၢဝဲဒၣ်အတၢ်တဲပြဲၣ်သ့ၣ်တဖၣ်န့ၣ်မ့ၢ်နီၤ, ဟးမၤဆူးမၤဆါမၤကီမၤခဲအီၤဘျီဒုန့ၣ် ဟ့ၣ်ဝဲဒၣ်တၢ်မံမီၢ် လၢအဘုၣ်တဲပြဲၣ်ကျါန့ၣ် ပာ်ဝဲဒၣ်ဒီးဖံသးပှၢ်တဂၤအကလၤက့ ဖံသးပှၢ်အကလၤန့ၣ် မၢဝဲဒၣ်လၢ လဲၤဒုးမံမီၢ်ပှၤ, မ့မ့ၢ်လၢ တၢ်ဝံတၢ်ကလၤတဲပြဲၣ်လၢဂုၤဂၤဟီဒုန့ၣ် မၢဝဲဒၣ်လဲၤမၤဆူးမၤဆါပှၤ, လဲၤဝၢ်လီၤလၢပှၤဟၢဖၢပူၤဧါ, ဘျီဒုန့ၣ် ကစၢ်ကူစါယါဘျါက့ၤမ့ၢ်နီၤ. အဝဲန့ၣ် သရၣ်ဒံးပၢ်အဖုသူခံပၢ်န့ၣ် ဖုသူခံဂၤန့ၣ် တဲပၠးဝဲဒၣ် ရှင်းပြဝဲဒၣ်ပှၤသဝီဖိသ့ၣ်တဖၣ်ခဲလၢာ်လီၤ. တုၤလၢပှၤသဝီဖိသ့ၣ်တဖၣ်သ့ၣ်ညါတၢ်နၢ်ဟူဒၣ်ဝဲအံၤဘျီဒုန့ၣ် အဝဲသ့ၣ်သးပှံၢ်ထီၣ်ဒၣ်က့ၤမ့ၢ်နီၤ. တၢ်လီၢ်ဃၢၤသရၣ်ဒီး အောင်လမ်း သရၣ်မ့ၢ်နီၤ, ပကျိၣ်ပစ့အီၤဒီးဘၣ်လၢာ်ဒီဒူၣ်ညါ, ဘျီဒုန့ၣ် ပဘၣ်တူၢ်တၢ်ဆူးတၢ်ဆါလၢအဃိန့ၣ် ပဘၣ်တူၢ်ဖးနးညါမ့ၢ်နီၤ. ပှၤသဝီဖိသ့ၣ်တဖၣ်န့ၣ် သးပှံၢ်ထီၣ်ဒၣ်ဘျီဒုန့ၣ် ကဘၣ်သးမၤသံဝံၤသရၣ်ဘၣ်တိၣ်ခါအံၤခါအံၤလီၤ. ဖဲဖဲန့ၣ် မ့ၢ်လၢသီခါဖးဒိၣ်အီၤဒုန့ၣ် တဲဒၣ် ပှၤတၢ်ကမၣ်န့ၣ် မၤကဲထီၣ်နသုတၢ်ကမၣ်တဂ့ၤ. အတၢ်ကမၣ်ဒီးအတၢ်ဒဲးဘးဒၣ်ကစၢ်န့ၣ် ကစၢ်ကဘၣ်တူၢ်ဝဲလီၤယၤဒီးနီၤ. ပှၢ်ဖဲဖဲန့ၣ် မ့မ့ၢ်လၢ သရၣ်ဘၣ်တိၣ်အီၤဒုန့ၣ် တဲဆၢက့ၤဝဲဒၣ်ယီကံၤဖုသူဒံးပၢ်လၢ နဃ့ယၤတၢ် ယကဘၣ်ဟ့ၣ်နၤတၢ်လီၤဧါ. နဃ့ယၤတၢ် ယဘၣ်ဟ့ၣ်နၤတၢ် နဆိကမိၣ်ယၤမနုၤဒ်လဲၣ်. အတံၢ်ဘၣ်တိၣ်န့ၣ် အဝဲတဲဝဲဒၣ်ဖုသူခံပၢ်အံၤဝံၤတထံၣ်ဃီန့ၣ်နီၤ, အဝဲထုကဖၣ်သၣ်ကမဲာ်သၣ်ကမီၤထီၣ်ဒၣ်တထံၣ်ဃီန့ၣ် အဝဲကိးဝဲဒၣ် တၢ်မုၢ်ဃၢ်တဒုလၢအဘုၣ်ဃာ်ဝဲဒၣ်န့ၣ်လီၤ. တၢ်မုၢ်ဃၢ်တဒုအံၤ အနီၢ်ဒိၣ်နီၢ်ထီထဲသိးဃိးထူၣ်ညါ. ဖဲန့ၣ် သရၣ်ဘၣ်တိၣ်န့ၣ် မၢဝဲဒၣ်တၢ်မုၢ်ဃၢ်တဒုအံၤ ယီၢ်တံၢ်သံဝဲဒၣ် သရၣ်ဒံးပၢ်ဒီးသရၣ်မၠၣ်ခံဂၤအံၤန့ၣ်လီၤ. သရၣ်ဒံးပၢ်နၤအံၤသ့ၣ်န့ၣ် ဘံၣ်လီၤမဲာ်ဒီး ထုကဖၣ်သၣ်ကမဲာ်သၣ်ကမီၤတၢ်ဘျီဒုန့ၣ် ကိးဝဲဒၣ်အဒိးတကးဖးဒိၣ်တဒုန့ၣ်လီၤ. ဒိးတကးဟဲဖျါထီၣ်တထံၣ်ဃီန့ၣ် ဖုသူသရၣ်ဒံးပၢ်အီၤဒုန့ၣ် မၢဝဲဒၣ်ဒိးတကးတဒုအံၤ တီၢ်ဝဲဒၣ် အတံၢ်ဘၣ်တိၣ်အတၢ်မုၢ်ဃၢ်တဒုအံၤဒီးအနီၢ်တီၢ်န့ၣ်လီၤ. ဖဲန့ၣ်နီၤ ဒိးတကးဖးဒိၣ်ဒီးတၢ်မုၢ်ဃၢ်ဖးဒိၣ်ခံဒုအံၤ ဒုးလီၤဝဲဒၣ်အသးန့ၣ် ဒုးလီၤသး ဒုးလီၤသး လၢခံကတၢၢ်လီၤဒုန့ၣ် အတံၢ်ဘၣ်တိၣ်အတၢ်မုၢ်ဃၢ်တဒုန့ၣ် ဘၣ်ဟ့ၣ်ဆူဝဲဒၣ် ဖုသူခံပၢ်အံၤအဒိးတကးန့ၣ်လီၤ. ဘၣ်တိၣ်န့ၣ် သ့ၣ်ညါဝဲဒၣ်လၢအစူလံတထံၣ်ဃီန့ၣ်နီၤ ဝဲကရီကဒါဟူးထီၣ်စံၣ်ဝဲဒၣ်ဖဲန့ၣ် ပှၤသဝီဖိသ့ၣ်တဖၣ်န့ၣ် ထံၣ်ဝဲဒၣ်လၢ အောင်လမ်း သရၣ် တံၢ်ဘၣ်တိၣ်တဂၤ ကစံၣ်လီၤမုာ်န့ၣ်နီၤ ပှၤသဝီဖိသ့ၣ်တဖၣ်အိၣ်ခိးတရီၤခိၣ်ဘျီဒု ပှၤဖီၣ်တံၢ်အီၤလီၤဒုန့ၣ် ပှၤကၢထီၣ်အစုဒီးပျံၤလီၤဒု ပှၤလဲၤကိးလၢသီခါဖးဒိၣ် တုၤလၢ အောင်လမ်း သရၣ်ဘၣ်တိၣ်တဂၤ တုၤလၢသီခါမဲာ်ညါလီၤဒုန့ၣ် အဝဲချံးလီၤခီၣ်ဒီးဒၢဟီၣ်ဒၢယၢ ဟီၣ်ဒီးယၢထီၣ်ဘျီဒုန့ၣ် ဃ့ကညးဝဲဒၣ်လၢမၤသံသးတဂ့ၤမ့ၢ်နီၤ, သးမ့ၢ်ဘၣ်မၤဘူၣ်လီၤ သးတၢ်သ့တၢ်ဘၣ်သ့ၣ်တဖၣ်အံၤန့ၣ် သးကမၤဘူၣ်ဒၣ်ဝဲ, လၢသးအဃိန့ၣ် ပှၤသံတအိၣ်နီတဂၤက့ဘၣ်မ့ၢ်နီၤ, သးလီၤပာ်ဒိၣ်ဒီးသးမၤအီၣ်ဘၣ်စံးဘှီယ့ဒၣ်လီၤနီၤ, ဒီးဟီၣ်ဒီးယၢၤ ဟီၣ်တခီခီဃ့ကညးတၢ်တခီခီဘျီဒုန့ၣ်, ဖဲန့ၣ်နီၤ အီလၢသရၣ်တံဘၣ်တိၣ်န့ၣ် မၤဘူၣ်လီၤက့ၤဝဲဒၣ်တၢ်သ့တၢ်ဘၣ်ဘၣ်ဃးဒီးဘုၣ်တဲပြဲၢ်တၢ်သ့တၢ်ဘၣ်သ့ၣ်တဖၣ်အံၤလၢ ဖုသူခံဂၤအံၤအအိၣ်ခဲလၢာ်ခဲဆ့န့ၣ်လီၤ. ဖုသူန့ၣ် ဟံးန့ၢ်ဝဲဒၣ်ထံတခွးဒီး ကဲ ဘၣ်တိၣ်, ယမ့ၢ်ပျၢ်လီၤနၤကါအံၤဒုး ပျၢ်လီၤနၤသ့, ယဘၣ်ယိၣ်ဒီးလၢခံနက ဃုမၤလိန့ၢ်က့ၤတၢ်သ့တၢ်ဘၣ်သ့ၣ်တဖၣ်အံၤလီၤ နကမၤဒီးပှၤလၢအဂုၤအဂၤကါအံၤအဃိသတးန့ၣ်, နကဘၣ်ဆိၣ်လီၤနသးမ့ၢ်ဝံၤမး နဟးထီၣ်ကသ့လီၤ. ဖဲန့ၣ်နီၤ ဖုသူခံပၢ်အံၤန့ၣ် ကၠီထီၣ်ဝဲဒၣ်ထံတခွးလီၤဒုန့ၣ် ကဲ, ရိပီယခံ, ယၤ ဘၣ်တိၣ်, ယမ့ၢ်မၤဘၣ်ဒံးကကါအံၤ ယမ့ၢ်မၤဆိမၤဆါဝဲဒံး ယမ့ၢ်ဘုၣ်ဒံးတဲပြဲၢ်ဒံးန့ၣ်, တဲပြဲၢ်သ့ၣ်တဖၣ်န့ၣ် ဘ့းသံက့ၤဝဲဒၣ်ဝဲယၤ မၤသံက့ၤဝဲဒၣ်ဝဲယၤ, ဘျီဒုန့ၣ် ယကဘှီထီၣ်ဒီးသွံၣ်ဘျီဒုန့ၣ် ယကလီၤဒၣ်ဝဲလၢလရာ်ပူၤတထံၣ်ဃီ. ဘၣ်တိၣ်န့ၣ်နီၤ ရိပီဝဲဒၣ်ဖုသူခံပၢ်အံၤခံဝံၤဘျီဒုန့ၣ်, အၢၣ်လီၤအီလီၤသးဝံၤဒီး အီလီၤဝဲဒၣ်ထံတခွးအံၤဘျီဒုန့ၣ်နီၤ, ဟးထီၣ်ကွံာ်ဝဲဒၣ်လၢသဝီတဖျၢၣ်အံၤပူၤန့ၣ်လီၤ. မ့ၢ်တၢ်တဲဖိတယုၢ်အံၤ ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ ဖံဖုမုၢ်အါပၢ်တံၢ်ပုၢ်ဒ့နီၢ်နီၢ်ကၠီကၠီကိးဒံကိးဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢမုာ်.